Hello hello တံၤဖိသကိးဖိသ့ၣ်, နံၤလၢဂ့ၤ ဝီၤလၢဂ့ၤ ဟါလၢကိးဒဲးနီၤ. အဝဲဒၣ်ယအဲၣ်ဒိးဟဲ ဃ့ဝံသးစူၤဘၣ်နသုကိးဂၤဒဲးနီၤ. ဝံသးစူၤ ကိးlike ကိး subscribe န့ၢ်ယတၢ်သးဝံၣ်ဖိလၢ Facebook န့ၣ်ဘၣ်နီၤ. အဃိန့ၣ် ဝဲန့ၣ်မ့ၢ်တၢ်ဃ့ဝံသးစူၤဘၣ်သုန့ၣ်လီၤနီၤ. ဝဲန့ၣ်မ့ၢ်ဝဲဒၣ် confirm မ့ၢ်ဝဲဒၣ်တၢ်လၢယအဲၣ်ဒိး ယန့ၣ်ကဲသးဝံၣ်ဒၣ် ယသးဝံၣ်ဒၣ်မုာ်မးနီၤ, ယကဲသးဝံၣ်ဒၣ်လီၤနီၤ. အဃိန့ၣ်ဒီး လိၣ်ဘၣ်ဝဲဒၣ်သုတၢ်ဟ့ၣ်ဂံၢ်ဟ့ၣ်ဘါယၤလၢကိးlike ကိး share ကိး subscribe န့ၢ်ယၤနီၤ. အဃိန့ၣ်မ့ၢ်မုာ်ဒီးဝံသးစူၤ ကိးlike ကိး subscribe န့ၢ်ယၤယ့နီၤ. မ့ၢ်တၢ်ဃ့ဝံသးစူၤဘၣ်သုကိးဂၤဒဲးန့ၣ်လီၤနီၤ. အဃိန့ၣ်ဒီး အဝဲဒၣ် ကိးlike ကိး share ကိး subscribe န့ၢ်တၢ်သးဝံၣ်ဖိဘၣ်နီၤ. အဃိန့ၣ်န့ၣ်နီၤ ဝဲန့ၣ်မ့ၢ်တၢ်ဃ့ဝံသးစူၤဘၣ်သုကိးဂၤဒဲးလီၤနီၤ. အဃိန့ၣ်န့ၣ် အဃိန့ၣ်န့ၣ်နီၤ ဝဲန့ၣ်လီၤနီၤ. အဃိန့ၣ်ဒီးဝံသးစူၤကိးဂၤဒဲးနီၤ. အဃိန့ၣ်ဒီး အဝဲဒၣ်ဝံဒုးဘၣ်ဃ့ဝံသးစူၤသုလီၤမးနီၤ. အဃိန့ၣ်ဒီးပကဲပှၤကညီဖိဒုးဘၣ်ဟ့ၣ်ဂံၢ်ဘါလီၤပသးလီၤမးနီၤ. အဃိန့ၣ်ဒီး အဃိန့ၣ် အဝဲဒၣ်မ့ၢ်တၢ်ဃ့ဝံသးစူၤဘၣ်သုနီၤ, ကၠီကၠီနီၤနီၤ တံၤဖိသကိးဖိသ့ၣ်နီၤ, ဒီးလၢ ပပှၤကလုာ်ပှၤကညီမးနီၤ လၢမၤအါထီၣ်ပနီၣ်ဂံၢ်မးနီၤ, ဟ့ၣ်ဂံၢ်ဘါလီၤသးနီၤ. အဃိန့ၣ်ဒီး ဒ်သိးပှၤသးစၢ်တဂၤအံၤ ယတၢ်မုၢ်လၢ်ကွၢ်စိကလုၢ်ထီၣ်ပှဲၤထီၣ်ကသ့အဂီၢ်န့ၣ်နီၤ လိၣ်ဘၣ်ဝဲဒၣ်နသုတၢ်ဟ့ၣ်ဂံၢ်ဘါစ့ၢ်ကီးမးနီၤ. အဃိန့ၣ် တၢ်လၢပှၤဂၤတၢ်ဟ့ၣ်ဂံၢ်ဘါအဖီခိၣ်န့ၣ်နီၤ ကဲထီၣ်ဝဲဒၣ်သးလၢအသဟီၣ်ဆူၣ်ဒိၣ်မးနီၤ, မ့ၢ်ဝဲဒၣ်သးလၢအမုာ်ဒိၣ်မး လၢပကဂုာ်ကျဲးစၢး ပာ်ဖျါထီၣ်ပတၢ်လၢ်ဖိလၢပှၤဂၤမဲာ်ညါမးနီၤ. မ့ၢ်တၢ်ဃ့ဝံသးစူၤဘၣ်သု, ဒီးဟ့ၣ်ဂံၢ်ဟ့ၣ်ဘါကိးlike ကိး share ကိး subscribe အါထီၣ်န့ၢ်ယၤနီၤ. မၤထဲ 21, 18, 10 ဂ့ၤမးနီၤ, မၤအါန့ၢ်ယၤလၢအပှဲၤ 100, 200, 1000, 2000 မးနီၤ. ဝဲန့ၣ်မ့ၢ်တၢ်ဃ့ဝံသးစူၤသုကိးဂၤဒဲးလီၤနီၤ. အဃိန့ၣ်ဒီး အဃိန့ၣ်ဒီး ဝဲန့ၣ်မ့ၢ်တၢ်ဃ့ဝံသးစူၤဘၣ်သုကိးဂၤဒဲးလီၤနီၤ. အဃိန့ၣ်န့ၣ်နီၤ အဃိန့ၣ်န့ၣ်နီၤ ဝဲန့ၣ်မ့ၢ်တၢ်ဃ့ဝံသးစူၤဘၣ်သုကိးဂၤဒဲးလီၤနီၤ. အဃိန့ၣ်ဒီး ယဲန့ၣ်န့ၣ်နီၤ အဝဲဒၣ်တဘၣ်ဃးနီၤ ဝဲန့ၣ်မ့ၢ်တၢ်ဃ့ဝံသးစူၤဘၣ်သုလီၤနီၤ. အဃိန့ၣ်ဒီး ပကဲဒၣ်ပှၤကညီဖိကဒဲဒဲန့ၣ် ဘၣ်ဟ့ၣ်ဂံၢ်ဘါလီၤပသးလီၤနီၤ. ယဲယဟ့ၣ်ဂံၢ်ဘါမညီမးန့ၣ် မ့ၢ်ဆၢက့ၤအီၤဒုဒီး ယအဲၣ်ဒိးကိးlike ကိး share န့ၢ်မညီတၢ်မးနီၤ. မ့ၢ်ဆၢက့ၤအီၤဒုဒီး ယတၢ်လၢယၤန့ၣ် တၢ်လၢယကိးlike ကိး share န့ၣ် မ့ၢ်ဝဲဒၣ်တၢ်လၢအဝဲဒၣ် ပတဲလဲၣ်တၢ်လၢအဂ့ၤလီၤမးနီၤ. ဒ်သိးပတဲလဲၣ်လၢ မ့မ့ၢ်ဒ်သိးတၢ်ထီဒါ တၢ်အ့ၣ်လိာ်ဆိးက့ တၢ်သဘံၣ်သဘုၣ် တၢ်တဲဃဲၤဂံၢ် တၢ်တိတြီပာ်သးတၢ်သ့ၣ်တဖၣ်န့ၣ်န့ၣ် ယကိးlike ကိး share န့ၣ်တမုာ်ဘၣ်မးနီၤ. တၢ်လၢယကိးlike ကိး share န့ၣ် ဒ်သိး တၢ်သးဝံၣ်သးဆၢအ line မ့ၢ်ဂ့ၤ, တၢ်ဃူတၢ်ဖိးအလူအ line မ့ၢ်ဂ့ၤ, ဒ်သိးတၢ်လၢ အဝဲဒၣ်ကဲဘျုးမးနီၤ, တၢ်လၢအဝဲဒၣ်ကဲဘျုးလၢဖိသၣ်ဂီၢ်မ့ၢ်ဂ့ၤ လၢယဂီၢ်မ့ၢ်ဂ့ၤမးနီၤ. အဃိဝဲန့ၣ်မးယကဟ့ၣ်ဂံၢ်ဘါမးနီၤ ယဲန့ၣ်မးနီၤ. အဃိန့ၣ်န့ၣ် ဒ်သိးယဲစ့ၢ်ကီးန့ၣ် အီၤဒုဒီး ယအဲၣ်ဒိးလၢသုဟ့ၣ်ဂံၢ်ဘါယဲစ့ၢ်ကီးမးနီၤ. တၢ်လၢယသးဝံၣ်အီၤဒု ဒ်သိးယတဲတၢ်ကစီၣ်မ့ၢ်ဂ့ၤ ယတဲတၢ်သ့ၣ်တဖၣ်န့ၣ်န့ၣ် သုမ့ၢ်တအဲၣ်ဒိးဟ့ၣ်ဂံၢ်ဘါတလိၣ်ဘၣ်မးနီၤ. မ့ၢ်ဆၢက့ၤအီၤဒုဒီး ဝဲန့ၣ်လၢသုတၢ်ပဲာ်ထံနီၤဖးအဖီခိၣ်လီၤမးနီၤ, လၢသုကဟ့ၣ်ဂံၢ်ဘါတဟ့ၣ်ဂံၢ်ဘါဝဲန့ၣ်အီၤဒု သုယတြီသုတသ့ဘၣ်. ဝဲန့ၣ်ဒီး တၢ်လၢသုပဲာ်ထံနီၤဖးအီၤဒုဒီး အဝဲဒၣ်မ့ၢ်ဂ့ၤဒီးမ့ၢ်ဘၣ်အီၤဒီး နသုဟ့ၣ်ဂံၢ်ဘါယၤ, မ့ၢ်တဂ့ၤဒီးမ့ၢ်တဘၣ်ဘၣ်အီၤဒီး နသုတဟ့ၣ်ဂံၢ်ဘါယၤဘၣ်နီၤ. ဝဲန့ၣ်ယဲလီၤမးနီၤ. ဘၣ်ဆၣ်မ့မ့ၢ်လၢ တၢ်သူၣ်ဝံၣ်သးဆၢအ line အီၤဒုဒီးဝံသးစူၤ ဟ့ၣ်ဂံၢ်ဟ့ၣ်ဘါယၤနီၤ. ဝဲန့ၣ်မ့ၢ်ဝဲဒၣ်ခွါဖး မ့ၢ်ဝဲဒၣ်တၢ်လၢယဘၣ်သးကဲလီၤနီၤ. အဃိန့ၣ်ဒီး ယအဲၣ်ဒိးကဲတၢ်သးဝံၣ် ယအဲၣ်ဒိးကဲအစုဒိၣ်စ့ၢ်ကီးမးနီၤ. ဘၣ်ဆၣ်သနာ်က့အီၤဒုဒီး ပတၢ်ခွဲးတၢ်ယာ်စံးဆၢဝဲဒၣ်နီၤ. အဃိန့ၣ်ဒီးလၢပကကဲဘၣ် ဘၣ်ဆၣ်သနာ်က့အီၤဒုဒီး ဒ်သိးပှၤဂၤတၢ်ဟ့ၣ်ဂံၢ်ဘါပှၤမ့ၢ်အါန့ၣ်နီၤ, ဒ်သိးသုတၢ်ဟ့ၣ်ဂံၢ်ဘါပှၤမ့ၢ်အါ ပှၤဂၤတၢ်ဟ့ၣ်ဂံၢ်ဘါပှၤမ့ၢ်အါန့ၣ်နီၤ, ပကတဲလဲၣ်လၢ ဒ်သိး ပထီၣ်ထီသ့မးနီၤ, ဒ်သိးပ တုၤလၢပှၤဂၤဖံးဘၣ်သ့မးနီၤ, ယဲမးနီၤ လၢ ကလုာ်ဂၤဖံးဘၣ်သ့မးနီၤ. အဃိန့ၣ်ဒီး လိၣ်ဘၣ်ဝဲဒၣ်သုတၢ်ဟ့ၣ်ဂံၢ်ဘါလီၤနီၤ. ဘၣ်မနုၤဃိလဲၣ် လၢသုတၢ်ဟ့ၣ်ဂံၢ်ဘါပှၤမ့ၢ်အိၣ်န့ၣ် ယၤမ့ၢ်အိၣ်န့ၣ်နီၤ, ပကတဲလဲၣ်လၢသုတၢ်ဟ့ၣ်ဂံၢ်ဘါ အနီၢ်ကီၢ်န့ၣ် ယဲယအိၣ်နၢ်သလဲၣ်န့ၣ်မးနီၤ, မညီပာ်ယၤလၢအစုဒိၣ်နၢ်သလဲၣ်လီၤ. ဘၣ်ဆၣ်သနာ်က့ မ့ၢ်ပြံသးသးဝံၣ်ဒီး ယနံၣ်တုၤနီတဘျီဘၣ်. အဃိန့ၣ်န့ၣ်နီၤ အဝဲဒၣ်ပကတဲလဲၣ်နီၤ ဝဲန့ၣ်မ့ၢ်ဝဲဒၣ်တၢ်လၢ ယအဲၣ်ဒိးကဲဝဲဒၣ် ယအဲၣ်ဒိးကဲဝဲဒၣ်အစုဒိၣ်ဖးယံာ်လံနီၤ. အဃိန့ၣ်ဒီး ယန့ၣ် တၢ်လၢယခွါဖး ဒ်သိးတၢ်လၢမုၢ်လၢ်ကွၢ်စိန့ၣ်မးနီၤ ယအဲၣ်ဒိးကဲပှၤသးဝံၣ်ဒီးဖိ, ယအဲၣ်ဒိးကဲပှၤလၢအစုဒိၣ်လီၤ. ဘၣ်ဆၣ်ယလဲၤစးဝဲဒၣ်ပှၤသးဝံၣ် ဒ်သိးပှၤသးဝံၣ်တၢ်သံတဂၤခံဂၤမးနီၤ လဲၤကးစးတၢ်ဟ့ၣ်ကူၣ်ဟ့ၣ်ဖးမးနီၤ. မ့ၢ်ဆၢက့ၤအီၤဒုဒီး အဝဲသ့ၣ်တဟ့ၣ်ဒုး ဟ့ၣ်ကူၣ်ဟ့ၣ်ဖးယၤဘၣ်နီၤ. အဃိန့ၣ်ဒီး အဃိန့ၣ်န့ၣ်ဒီး ယတမၢလၢၤဘၣ်မးနီၤ. အဃိန့ၣ်ဒီး ယဂုာ်ကျဲးစၢးဝဲဒၣ်လၢယ နီၢ်ကစၢ်ဒီးယဝဲလီၤမ့ၢ်နီၤ. ဘၣ်မနုၤဃိလဲၣ်လၢ ပထံပကီၢ်တအိၣ်ဘၣ်န့ၣ် ပတၢ်ခွဲးတၢ်ယာ်စံးဆၢလီၤ နမ့ၢ်ဧါ, မ့ၢ်ကီး. အဃိန့ၣ်န့ၣ် ပကတဲလၢ ခီဖျိလၢပထံပကီၢ်တအိၣ်ဘၣ်န့ၣ်န့ၣ် ပကတဲလၢလၢပတၢ်ခွဲးတၢ်ယာ်စံးဆၢလီၤနီၤ. ဒ်သိး ယဲန့ၣ် ယနီၢ်ဆံးခါဒီးတုၤလၢယနီၢ်ဒိၣ်လီၤမ့ၢ် ယဲန့ၣ်မ့ၢ်ယကဲသးဝံၤဒီးလီၤမ့ၢ်နီၤ. ယနီၢ်ဆံးခါလီၤ ပဆၢကဲဒီးမ့ၢ်တုၤလၢ ပဟဲလၢပှၤထံပှၤကီၢ်ဒုဒီး ပကတဲလၢလၢပပတီၢ်တတုၤဒ်သိးပမုၢ်လၢ်ကွၢ်စိဘၣ်မ့ၢ်နီၤ. အဃိန့ၣ်အဒုဒီး အဃိန့ၣ်ဘၣ်ဆၣ်န့ၣ် ဆၢက့ဆၢကတီၢ်ခဲအံၤဒုဒီး တၢ်ဆၢကတီၢ်တၢ်ခွဲးတၢ်ယာ်ဒုအိၣ်ဒီးပှၤလီၤမ့ၢ်နီၤ. ဘၣ်ဆၣ်န့ၣ် က့ၤလိၣ်ဘၣ်ဝဲဒၣ်သု နီၢ်နီၢ်ကၠီကၠီ မုၢ်ဂၢ်ဖါတံၢ်သ့ၣ်တဖၣ် တၢ်ဟ့ၣ်ဂံၢ်ဘါပှၤမ့ၢ်နီၤ. လၢကိးလၢကိးဆဲးကိး subscribe န့ၣ်အံၤမ့ၢ်နီၤ အဝဲန့ၣ်မ့ၢ်တၢ်ဃ့ဝံသးစူၤသုလၢသူၣ်လၢသးလီၤမ့ၢ်နီၤ. အဃိန့ၣ်လၢပူၤကွံာ် ယၤတဂ့ၤမ့ၢ်နီၤ ဒ်သိး ပတဲလၢယ ဘၣ်ဘီန့ၣ် ယ လဲၤလၢတၢ်သးဝံၣ်အလါအံၤလီၤမ့ၢ်နီၤ. ဘၣ်ဆၣ်နာ်က့အဒုဒီး တၢ်ဟ့ၣ်ဂံၢ်ဘါယွၤစၢၤအဖီခိၣ်အဒုဒီး ယအဲၣ်ဒိးလဲၤဝဲဒၣ်လၢ တၢ်ဆှၢဂၤလၢအဝဲဒၣ် မၤအါထီၣ်န့ၢ်ယၤ ယသုနီၣ်ဂံၢ်မ့ၢ်နီၤ ယမ့ၢ်ဒ်သိး အဃိန့ၣ် အနီၢ်ကီၢ်န့ၣ် ယၤန့ၣ် တမ့ၢ်လၢယအဲၣ်ဒိးဘံဘူလၢတၢ်ကစီၣ်သ့ၣ်တဖၣ်န့ၣ်အကျါဘၣ်နီၤ. ဘၣ်မနုၤဃိလဲၣ်လၢ တၢ်သ့ၣ်တဖၣ်န့ၣ် တၢ်ကဲဘျုးကဲဖှိၣ်တအိၣ်ဘၣ်တၢ်လၢ ယက တၢ်သ့ၣ်တဖၣ်န့ၣ် တၢ်ကဲဘျုးကဲဖှိၣ်တအိၣ်ဘၣ်လၢယကစံးကတိၤ ယကပာ်ဖျါန့ၢ်ပသ့ၣ်ညါလံ ပှၤကညီကညီဖိန့ၣ်န့ၣ် ပတၢ်နၢ်ပၢၢ်လိာ်သးစံးဆၢလီၤ. အဃိန့ၣ် ပကသိၣ်လိာ်သး ပတဲလိာ်သးဒ်သိးဖိသၣ်သဲနုာ်လွံၢ်နံၣ် ပတမၤဘၣ် ယတမၤတမုာ်ဘၣ်. နီၤဘၣ်မနုၤဃိလဲၣ် ပအီၣ်မ့ၤဝါဝါပအိၣ်ဒီးပတၢ်သ့ၣ်ညါတၢ်သးဆါလီၤ တကြၢးလၢပကဘၣ်သိၣ်လိာ်သး တဲလိာ်သးထီဃၣ်ဘၣ်. ပမ့ၢ်ဘၣ်သး ပမ့ၢ်ဘၣ်သးပထံပကီၢ်ဒီး ပကဂဲၤဆၢထၢၣ်ဒုးတၢ်ဒီးမၤကလီၤဘၣ်သု. အဃိန့ၣ်န့ၣ် ပမ့ၢ်တဘၣ်သးဘၣ်ဒီး အိၣ်ဒ်သုတၢ်သဘျ့သုတၢ်ခွဲးဖဲသုအိၣ်တပူၤလၢ်လၢ်သုအိၣ် သုကမၤမလဲၣ် သုကတၢ်ကစီၣ်မလဲၣ်န့ၣ်န့ၣ် ဝဲန့ၣ်လၢသုတၢ်ခွဲးတၢ်ယာ်သုဝဲလီၤမ့ၢ်နီၤ. ဘၣ်ဆၣ်နာ်က့အဒု ယဲတၢ်လၢယတဲအီၤဒုဒီး အဝဲဒၣ်တၢ် ဘၣ်ဘၣ်ဘၣ်န့ၣ် ပကအိၣ်ဝဲဒၣ်လၢတၢ်မုာ်တၢ်ခုၣ်အဖီခိၣ်လီၤ. ဘၣ်ဆၣ်သနာ်က့လၢပသးနီၢ်နီၢ်အီၤဒု ပတအဲၣ်ဒိး ပအဲၣ်ဒိးအိၣ်လၢပထံပကီၢ် ပတအဲၣ်ဒိးအိၣ်လၢပှၤတၢ်ပၢတၢ်ပြးလီၤစိၤလီၤထီဘၣ်မ့ၢ်နီၤ ယဲန့ၣ်မ့ၢ် တၢ်လၢပဘၣ်သးအီၤဒု ပမုၢ်လၢ်ကွၢ်စိလၢမုၢ်တနံၤန့ၣ် ပကအိၣ်ဘၣ်လၢပထံပကီၢ် မုၢ်တနံၤန့ၣ် ပကမၤန့ၢ်က့ၤပတၢ်သဘျ့ ဘၣ်ဆၣ်ပှၤထံပှၤကီၢ်န့ၣ် ဘၣ်ဘၣ်ဘၣ်န့ၣ်တၢ်အိၣ်ဝဲဒၣ်အါမးလၢ ပတဲလဲၣ် ပှၤထံပှၤကီၢ်န့ၣ် တၢ်အိၣ်ဝဲဒၣ်အါမးလၢ အဝဲဒၣ်လံာ်စီဝဲဒၣ်ပတၢ်အိၣ်မူလီၤ. အမၤဟးဂီၤပှၤလီၤ. တမ့ၢ်ထဲလၢမၤဟးဂီၤပှၤတကးဘၣ်န့ၣ် လၢပဖိလံၤစိၤစ့ၢ်ကီးန့ၣ် အကကဲထီၣ်ဝဲဒၣ်တၢ်မံမံကလုာ်လၢ အကကဲထီၣ်ဝဲဒၣ်တၢ်ဟးဂူာ်ဟးဂီၤလၢအဝဲသ့ၣ်အဖီခိၣ်လီၤ. အဃိန့ၣ်န့ၣ် တၢ်လၢ ပကဘၣ် ဆှၢခီဖျိအဝဲသ့ၣ်အီၤဒုဒီး ကမ့ၢ်ဝဲဒၣ်တၢ်ဃ့တၢ်လၢကစၢ်ယွၤလၢအဝဲသ့ၣ်ဂီၢ်မ့ၢ်နီၤ. ဆှၢအီၤလၢယွၤအအိၣ်မ့ၢ်နီၤ ဒ်သိးယွၤကအံးထွဲကွၢ်ထွဲဝဲဒၣ်ပဖိပလံၤမ့ၢ်နီၤ. ဘၣ်မနုၤဃိလဲၣ်လၢ ပှၤထံပှၤကီၢ်န့ၣ် တၢ်ခွဲးတၢ်ယာ်အိၣ်အါ တၢ်သဘျ့အိၣ်အါတုၤလၢ ဖိသၣ်ဒိၣ်ထီၣ်ဆၢကတီၢ်ခဲအံၤန့ၣ်နီၤ အတၢ်အိၣ်မူဟးဂီၤဝဲဒၣ်လၢတၢ်မံမံကလုာ်မ့ၢ်နီၤ. အဃိန့ၣ်ဒီး အဃိန့ၣ်န့ၣ် တၢ်လၢပကဲမိၢ်ပၢ်န့ၣ် တၢ်လၢပသးဘၣ်ဒိကတၢၢ်န့ၣ် ဖဲလၢပဖိန့ၣ် အိၣ်လၢတၢ်လ့ပစီပူၤမ့ၢ်နီၤ လၢတၢ်သ့ၣ်တဖၣ်န့ၣ်မ့ၢ်နီၤ. အဃိန့ၣ်န့ၣ် ဒ်သိးတၢ်လ့ပစီသ့ၣ်တဖၣ် သုတဘၣ်အဝဲသ့ၣ်တဂ့ၤန့ၣ်န့ၣ်နီၤ လၢအဝဲသ့ၣ်ဂီၢ်န့ၣ် ပကတူၢ်န့ၢ်တၢ်ဒဲးဘးလၢအဝဲသ့ၣ်ဂီၢ်မ့ၢ်နီၤ. အဃိန့ၣ်န့ၣ် ဝဲန့ၣ်မ့ၢ်ဝဲဒၣ်တၢ်လၢအရ့ဒိၣ်မးလီၤနီၤ. အဃိန့ၣ်ဒီး အဃိန့ၣ် ပဆိကမိၣ်လၢဝဲဒၣ်လၢမုၢ်တနံၤန့ၣ် ပထံပကီၢ်ပတၢ်သဘျ့မ့ၢ်န့ၢ်န့ၣ် ပကအိၣ်ဒီးပတၢ်ခွဲးတၢ်ယာ်လၢလၢပှဲၤပှဲၤ ဒီး အဆၢကသးဘၣ်ဒိတမံၤလၢပကတဲလဲၣ်လၢ ပှၤ support ပှၤစံးဆၢဒိၣ်မးမ့ၢ်နီၤ ဒ်သိး ပခွါဖး ပတၢ်သ့တၢ်ဘၣ်လၢအအိၣ်ဒီးပှၤမ့ၢ်ဆါက့န့ၣ်န့ၣ် ပတဲလဲၣ်လၢပကသူ ပကတဲလဲၣ်မ့ၢ်နီၤ လၢပကသူလၢ ဒ်သိးပကသူလၢတၢ်လၢပအဲၣ်ဒိးကဲ တၢ်လၢပလိၣ်ဘၣ်ပမၤတန့ၢ်ဘၣ်မ့ၢ်နီၤ ယဲန့ၣ်မ့ၢ်နီၤ. ခီဖျိလၢ ပအိၣ်လၢပှၤထံပှၤကီၢ်အီၤဒုဒီး ဘၣ်ဘၣ်ဘၣ်န့ၣ် ပကျိၣ်ပစ့အီၤဒုတအိၣ်အါစ့ၢ်ကီးဘၣ် လၢပကကဲဝဲဒၣ်တၢ်ထီထီသ့ၣ်တဖၣ်မ့ၢ်နီၤ. အဃိန့ၣ်န့ၣ် အဃိန့ၣ်န့ၣ် ဝဲန့ၣ်မ့ၢ်ဝဲဒၣ်တၢ်လၢ ပှၤတၢ်စူၤဖိမးပာ်ကျဲကီးနၤ, ပှၤတၢ်ပ့ၤန့ၣ်ဘၣ်ပဒီ အဃိန့ၣ်န့ၣ် ပ အဃိန့ၣ်န့ၣ် တၢ်လၢယဟဲထီၣ်တဲအီၤဒုဒီး ယအဲၣ်ဒိးလၢသု က subscribe န့ၢ်ယၤမ့ၢ်နီၤ, share န့ၢ်ယၤမ့ၢ်နီၤ. အဃိန့ၣ်န့ၣ် တမ့ၢ်လၢယဟဲပာ်ဖျါထီၣ်တၢ်သးကညီၤလၢသုမဲာ်ညါတမ့ၢ်ဘၣ်နီၤ, မ့ၢ်ဆၢက့ၤအီၤဒီး ယဟဲဃ့ဝံသးစူၤသုလၢ သုကဟ့ၣ်ဂံၢ်ဘါယၤ က like က share က subscribe န့ၢ်ယတၢ်သးဝံၣ်ဖိနီၤ. အဃိန့ၣ်မ့ၢ် ဘၣ်သ့ၣ်န့ၣ် တၢ်လၢပဟဲဃ့န့ၣ်န့ၣ် မၤဒ်သိးပလူၤဝဲဒၣ်တၢ်သ့ၣ်တဖၣ်အံၤလီၤမ့ၢ်နီၤ. ဘၣ်ဆၣ်နာ်က့အီၤဒုဒီး တၢ်သ့ၣ်တဖၣ်အံၤန့ၣ်မ့ၢ်ဝဲဒၣ် ခွါဖး တၢ်ထံၣ်သ့ၣ်တဖၣ် တၢ်လၢယလိၣ်ဘၣ် တၢ်လၢယအဲၣ်ဒိးကဲ တၢ်လၢယမုၢ်လၢ်ကွၢ်စိ တၢ်ယနီၢ်ဆံး ယနီၢ်ဒိၣ်န့ၣ်န့ၣ် ယမုၢ်လၢ်ကွၢ်စိလၢယကကဲဝဲတၢ်သ့ၣ်တဖၣ်အံၤလီၤမ့ၢ်နီၤ. ဘၣ်ဆၣ်သနာ်က့ဒီး ပကတဲလဲၣ်လၢယ အနီၢ်ကီၢ်န့ၣ် ကၢ်ထီၣ်ဖဲလၢယလဲၤထီၣ်တၢ်ခါတၢ်ဘျုးလၢ ဖဲဖဲလီၤမ့ၢ်နီၤ လၢ ဖဲအကမၣ်ဘျီန့ၣ်မ့ၢ်နီၤ ဘၣ်မနုၤဃိလဲၣ်လၢယ ပကတဲလဲၣ်လၢ ပကတဲလဲၣ်လၢ ယလဲၤထီၣ်သးဝံၣ်တဘျီန့ၣ်န့ၣ် ပကတဲလဲၣ်တၢ်ဝဲဒၣ်တံၤသရၣ်န့ၣ် အဝဲဒ်တၢ်ဒ်ဒီးယသးဝံၣ်ဒီးမ့ၢ်နီၤ ဖဲဖဲန့ၣ်န့ၣ် အဝဲဒၣ်ပကတဲလဲၣ်လၢယထီၣ်တၢ်မဲာ်ညါဒီးတဘူၣ်လီၤမ့ၢ်နီၤ ယမ့ၢ်ဒ်သိး တၢ်ဒ်အီၤဒီးလဲၤ ဒ်သိးပှၤတဒ်န့ၣ်အကၠီတဒီဘၣ်ဒီး ပကတဲလဲၣ်လၢအဝဲတၢ်ဒ်အီၤလဲၤတကျိၤဒီး ဒီးယသးဝံၣ်ဒီး ဒီးပှၤနံၤဘၣ်ဖးလဲယဲန့ၣ်မ့ၢ် ပှၤနံၤဘၣ်ယဖးလဲယဲန့ၣ်ဒီး ကၢ်ထီၣ်ဖဲဖဲန့ၣ်န့ၣ်မ့ၢ်နီၤ အဝဲဒၣ်ပကတဲလဲၣ်လၢယ သးဝံၣ်ဒၣ်န့ၣ် ယလူၤက့ၤတၢ်ဒ်အခီတနံၤဘၣ်နီၤ မ့ၢ်ဆါက့ၤအီၤဒုဒီး ဒ်သိးယကသးဝံၣ်ဒၣ်ကလုာ်ကမုာ်အဂီၢ် ဒ်သိးယက ယကတဲလဲၣ် တၢ်လၢယအဲၣ်ဒိးကဲယကဖျိစိအဂီၢ်န့ၣ်နီၤ ပကတဲလဲၣ်လၢယ ဂုာ်ကျဲးစၢးသးဝံၣ်ယကလုာ်လီၤ. ယဂုာ်ကျဲးစၢးဘှီလီၤ. ယဂုာ်ကျဲးစၢး ဒ်သိးယလူၤဝဲဒၣ်တၢ်ဒ်အခီကနံၤ ဒ်သိးယဂုာ်ကျဲးစၢးလၢ ယကထီၣ်လၢပှၤဂၤမဲာ်ညါကဘူၣ်အဂီၢ် ဒ်သိးယဂုာ်ကျဲးစၢးလၢ ပကတဲလဲၣ်လၢဝဲန့ၣ်န့ၣ် မ့ၢ်ဝဲဒၣ်တၢ်လၢ အဃိန့ၣ်မ့ၢ်ဝဲဒၣ် ဖဲတဘျီဖိန့ၣ် အကဲထီၣ်ဝဲဒၣ်တၢ်ပကတဲလဲၣ်တၢ်လၢ တၢ်နံၤဘၣ်ဖးလဲတဘျီဖိ ဒီးတၢ်လၢ ပတဲလဲၣ်တၢ်လၢအကဲထီၣ်သးတဘျီန့ၣ်နီၤ ပတဲလဲၣ်ကဲထီၣ်ဝဲဒၣ်တၢ်လၢ အဝဲဒၣ်ကဲထီၣ်ဝဲဒၣ်တၢ်မဲာ်ဆှးလၢယဂီၢ်လၢ ယကဂုာ်ကျဲးစၢးဆဲးလဲၤဆူညါတနံၣ်လၢၤဘၣ် ဘၣ်ဆၣ်သနာ်က့န့ၣ်နီၤ အဝဲဒၣ်ပကတဲလဲၣ်လၢယတသံဆၢလၢယဂံၢ်ယဘါ ကၢ်ဝဲဖဲန့ၣ်န့ၣ်နီၤ အဝဲဒၣ်ပကတဲလဲၣ်လၢယ ဂုာ်ကျဲးစၢးလီၤ ဂုာ်ကျဲးစၢးသးဝံၣ်ဒၣ် ဂုာ်ကျဲးစၢးမၤ ဂုာ်ကျဲးစၢး ဒ်သိးယကလူၤဝဲဒၣ် တၢ်ဒ်အခီကနံၤ ကါရအိၣ်က့ကနံၤန့ၣ် ဘၣ်ဆၣ်ယဂုာ်ကျဲးစၢးမၤလီၤ. ဘၣ်ဆၣ်သနာ်က့ခဲန့ၣ် ယမၤနံၤတစဲးတစဲးမ့ၢ်နီၤ ခီဖျိလၢပှၤဒ်တၢ်ဒ်အီၤဒု ပှၤလၢက support ယၤတအိၣ်ဘၣ် ပှၤကဒ်န့ၣ်အတအိၣ်ဘၣ်. ဘၣ်ဆၣ်ဒီးယဂုာ်ကျဲးစၢးကဲလိယသးလၢကါရအိၣ်က့ ဂုာ်ကျဲးစၢးလၢကါရအိၣ်က့ သးဝံၣ်မ့ၢ်နီၤ ဖဲလၢတၢ်သံအိၣ်ဒီးပှၤမ့ၢ်နီၤ ယဲန့ၣ်မ့ၢ်နီၤ ဖဲလၢ ပမ့ၢ်တသံစၢၤလၢပနီၢ်သးဘၣ်န့ၣ်န့ၣ် ပှၤလၢ ပတဲလဲၣ်ပှၤလၢကသံစၢၤပ တၢ်သံတၢ်လၢ်တနံၤဘၣ်မ့ၢ်နီၤ အဃိန့ၣ်န့ၣ် ဒီးယဂဲၤဆၢထၢၣ် ယမၤဖဲတၢ်သံတၢ်လၢ်အိၣ်ဒီးပှၤ အဃိန့ၣ်န့ၣ် ဖဲလၢယလဲၤထီၣ်ခါတၢ်မနုၤ တုၤတနံၣ်န့ၣ်ဒီး တၢ်သ့ၣ်တဖၣ်န့ၣ် ကဲအသးဒီးယၤအဆၢကတီၢ်န့ၣ်နီၤ ပတဲလဲၣ်ပလုၢ်ဘၣ်လၢယတူၢ်ဘၣ်ဆါဒိၣ်မးမ့ၢ်နီၤ တူၢ်ဘၣ်လၢ ပတဲလဲၣ်ကဲထီၣ်ဝဲဒၣ်တၢ်လၢ တၢ်မဲာ်ဆှးလၢယဂီၢ်ဒီး ကဲထီၣ်န့ၢ်ယၤလၢ ဖဲဖဲန့ၣ်န့ၣ်နီၤ အဝဲဒၣ်ပတဲလဲၣ်လၢယ ထီၣ်တၢ်မဲာ်ညါတဘူၣ်ယဂီၢ်ဘၣ်မ့ၢ်နီၤ ယမ့ၢ်ထီၣ်တဘျီန့ၣ်ဒ်သိးပှၤပာ်ယၤဒ်သိး ပှၤနံၤဘၣ်ဖးလဲယၤ တဘျီတဘျီယဲမ့ၢ်နီၤ ယမ့ၢ်သးဝံၣ်ဒီးန့ၣ်မ့ၢ်နီၤ ကမၣ်ဘၣ်န့ၣ်မ့ၢ်ယဲမ့ၢ်နီၤ ဒ်သိးပှၤ တၢ်န့ၣ်မ့ၢ်ဒီး အုၣ်ဟးကဲထီၣ်န့ၢ်ယၤမ့ၢ်နီၤ ဘၣ်ဆၣ်သနာ်က့န့ၣ်နီၤ အဝဲဒၣ်ပကတဲလဲၣ်လၢယ ပကတဲဒ်လဲၣ်မ့ၢ်နီၤ အဝဲန့ၣ်ကဲထီၣ်ဝဲန့ၢ်ဝဲဒၣ်တၢ်သးဘၣ်ဒိလၢယဂီၢ်မ့ၢ်နီၤ ဘၣ်ဆၣ်ပှၤတထံၣ်ဘၣ်မ့ၢ်နီၤ တၢ်လၢယတၢ်န့ၣ်မ့ၢ်နီၤ ဘၣ်အဘီန့ၣ်တၢ်လၢ ပတဲလဲၣ် တၢ်လၢပမၤန့ၣ်မ့ၢ်နီၤ ပတထံၣ်ဘၣ်လၢပှၤဂၤန့ၣ်ကတူၢ်ဘၣ်ဒ်လဲၣ်မ့ၢ်နီၤ ယဲမ့ၢ်နီၤ အဃိန့ၣ်န့ၣ် တၢ်လၢပနံၤဘၣ်ဖးလဲန့ၣ် ကကဲထီၣ်ဝဲဒၣ်တၢ်သးဘၣ်ဒိလၢပှၤဖိသၣ်တဂၤအဂီၢ်ဆံးနၤလဲၣ် ကကဲထီၣ်ဝဲဒၣ်တၢ်မဲာ်ဆှးလၢ ဖိသၣ်တဂၤအတၢ်ဒိၣ်ထီၣ်ထီထီၣ်ဆံးနၤလဲၣ်အဃိန့ၣ်န့ၣ်နီၤ တၢ်လၢဖိသၣ်သ့ၣ်တဖၣ်တၢ်ဒိၣ်ထီၣ်ထီထီၣ်န့ၣ်နီၤ ဖဲလၢအဝဲသ့ၣ်မ့ၢ်ပြူဒၣ်မ့ၢ်ဂ့ၤ မ့ၢ်ပြူဒၣ်မ့ၢ်ဂ့ၤ မ့ၢ်မၤဒၣ်မ့ၢ်ဂ့ၤဂ့ၤန့ၣ်မ့ၢ်နီၤ ပကတဲလဲၣ်လၢ ပတဘၣ်နံၤဘၣ်ဖးလဲအီၤတဂ့ၤမ့ၢ်နီၤ တၢ်လၢအရ့ဒိၣ်ကတၢၢ်န့ၣ် ပကဘၣ်ဟ့ၣ်ဂံၢ်ဟ့ၣ်ဘါအီၤ ဒီးပကဘၣ်စိာ်ကဖီထီၣ် ပကဘၣ်ဆၢထီၣ်ထီအီၤမ့ၢ်နီၤ တၢ်လၢအဝဲသ့ၣ်ကမၣ်န့ၣ်နီၤ ပမ့ၢ်နံၣ်ဘၣ်ဖးလဲအဝဲသ့ၣ်န့ၣ်နီၤ, ပတဲလၢအဝဲသ့ၣ် ပတဲလၢအဝဲသ့ၣ် ကလဲၤခါဆူညါအဂီၢ်န့ၣ် အဝဲသ့ၣ်တအဲၣ်ဒိးမၤဝဲလၢၤဘၣ်. ပတဲလံသိး ပကတဲတၢ်ဖိသၣ်တဂၤန့ၣ်န့ၣ်နီၤ, ပကတဲလၢအဝဲဒၣ်ကဲတၢ်သူၣ်ပသးဆှံလီၤမးနီၤ. တၢ်ဖိသၣ်တဂၤန့ၣ် အဝဲကဲဝဲဒၣ်တၢ်သူၣ်ဝံၣ်သးဆှံလီၤ. ပတဲလဲၣ်လၢ အဝဲကဲဝဲဒၣ်လီၤ. အဝဲကဲဝဲဒၣ်တၢ်သူၣ်ဝံၣ်သးဆှံလီၤ. မုၢ်ဆါက့န့ၣ် ဖဲလၢအဝဲလဲၤလၢတၢ်မဲာ်ညါအဆၢကတီၢ်ဒီး အဝဲမ့ၢ်ကမၣ်ဒီး ပှၤကမျၢၢ်သ့ၣ်တဖၣ် မ့ၢ်နံၣ်ဘၣ်ဖးလဲန့ၣ်နီၤ, အဝဲသ့ၣ်တဖၣ်န့ၣ်နီၤ ကတူၢ်ဘၣ် အဝဲသ့ၣ်တဖၣ်န့ၣ် ကတူၢ်ဘၣ်ဝဲဒၣ်တၢ်မဲာ်ဆှး ဒီးတၢ်မဲာ်ဆှးဒီးဖဲန့ၣ်န့ၣ်နီၤ, အဝဲသ့ၣ်တဖၣ်န့ၣ်နီၤ အဝဲဒၣ်ပကတဲလၢအဝဲသ့ၣ် စးထီၣ်ဖဲန့ၣ်န့ၣ်နီၤ အဝဲသ့ၣ်တအဲၣ်ဒိးလဲၤလၢတၢ်မဲာ်ညါဘၣ်, တအဲၣ်ဒိး ပကတဲလဲၣ် တအဲၣ်ဒိးလဲၤသးဝံၣ်ဒီးလၢတၢ်မဲာ်ညါဘၣ်ဒီး တအဲၣ်ဒိးပာ်ဖျါထီၣ်တၢ်လၢ်သ့ၣ်တဖၣ်လၢအအိၣ်ဒီးအဝဲသ့ၣ်ဘၣ်. ဘၣ်မနုၤအဃိလဲၣ် ခီဖျိလၢ အဃိန့ၣ် ဖဲလၢဖိသၣ်တဂၤန့ၣ် မ့ၢ်မၤကမၣ်တၢ်အဆၢကတီၢ်န့ၣ်နီၤ ပကဘၣ်ဒဲန့ၢ်အီၤစု, ဒီးပကဘၣ်ဟ့ၣ်ဂံၢ်ယၤဘါအီၤလၢစုစုမးနီၤ, လၢတကြၢးလၢပကဘၣ်နံၣ်ဘၣ်ဖးလဲအီၤတုၤလၢအဝဲသ့ၣ်တဖၣ်န့ၣ်နီၤ တအဲၣ်ဒိးမၤတၢ်လၢယွၤအဂီၢ်လၢခါဆူမဲာ်ညါလၢၤဘၣ်န့ၣ်လီၤ. အဃိန့ၣ် ဒ်သိးဖိသၣ်တဂၤန့ၣ် ကမၤတၢ်လၢယွၤအဂီၢ်ဒီးခါဆူမဲာ်ညါအဂီၢ်န့ၣ်နီၤ, တၢ်ဟ့ၣ်ဂံၢ်ဟ့ၣ်ဘါန့ၣ် မ့ၢ်ဝဲဒၣ်တၢ်လၢအရ့ဒိၣ်, တၢ်လၢအမၤဆူၣ်ထီၣ်ဝဲသ့ၣ်အဂံၢ်အဘါန့ၣ် မ့ၢ်ဝဲဒၣ်တၢ်လၢအရ့ဒိၣ်လီၤ. အဃိန့ၣ်န့ၣ်နီၤ ပပှၤကလုာ် ပကတဲလဲၣ် ပကဲပှၤ ဘၣ်ဘၣ်န့ၣ် ပကဲပှၤကညီဖိ ပအိၣ်လၢပှၤဆၢထၢၣ်မုၢ်ဆါညါအံၤ ပအိၣ်လၢပှၤထံပှၤကီၢ်န့ၣ် ပဘၣ်အိၣ်ဒီးတၢ် အနီၢ်ကီၢ် ပကဲပှၤကညီဖိလၢညါခါန့ၣ်န့ၣ် ပတဲလဲၣ်ပအိၣ်ဟံၣ်န့ၣ် ပကိးလီၤသးမံၤဖးအီၤ ဖးပျီလီၤသကိးသးလီၤမံၤကီး ပတၢ်ကူတၢ် ပတဘၣ်ဆိကမိၣ်လၢ နဂၤနီၢ်လုၢ်ဆံးအါလဲၣ်န့ၣ် ပတဘၣ်ဆိကမိၣ်လၢနီတဘျီ ဘၣ်ဆၣ်နာ်က့န့ၣ်နီၤ ဆၢကတီၢ်ခဲအံၤန့ၣ်နီၤ နဟးလၢဟံၣ်တဖျၢၣ်တဖျၢၣ်ဒၣ်လဲာ်စ့ၢ်ကီးန့ၣ် အဝဲသ့ၣ်တဖၣ်န့ၣ် ကဘၣ်အိၣ်ဝဲဒၣ်ဒီးတၢ်ကူတၢ်ဂီၤ တၢ်ကီတၢ်ခဲ လၢအမျိုးမျိုးကလုာ်လီၤဝဲနီၤ. အဃိန့ၣ်န့ၣ်နီၤ ပတၢ်အိၣ်မူန့ၣ် ယဲယတၢ်အိၣ်မူန့ၣ်မ့ၢ်နီၤ ပတဲလဲၣ်လၢယၤန့ၣ်တဟးဃ့ပှၤဂံၢ်ဘၣ်, ယၤန့ၣ်ယတဟးတဲဆါတံၢ်ဖိသကိးဖိဘၣ်, ယၤန့ၣ်ယတကတိၤတရီတပါဘၣ်, ယမ့ၢ်တဲကလံၤကလီလိာ်သး ယမ့ၢ်တၢ်န့ၣ် ဘၣ်ဆၣ်က့န့ၣ်နီၤ ယၤန့ၣ်န့ၣ် ယပာ်ကဲယတံၤသကိးလီၤ. ယၤန့ၣ်ယအဲၣ်ယတံၤသကိးလီၤ, ယၤန့ၣ်ယအဲၣ်ယမုၢ်ဂၢ်ဖါတံၢ်လီၤ, ယအဲၣ်မိၢ်ယပၢ်လီၤ, ယအဲၣ်ဒီပုၢ်ဝဲၢ်လီၤ. အဃိန့ၣ်န့ၣ် ယၤန့ၣ်ယတၢ်အိၣ်မူန့ၣ်ဒ်န့ၣ်မ့ၢ်နီၤ ယဒီပုၢ်ဝဲၢ်မ့ၢ်ဂ့ၤ, ယမိၢ်ယပၢ်ယတံၤသကိးမ့ၢ်ဂ့ၤန့ၣ် ယတဟးဃ့အဂံၢ်အကျိၤ ယတဟးမၤကတိၤတရီတပါပှၤလၢယအဲၣ်ဘၣ်, ယပှၤကလုာ်မ့ၢ်ဂ့ၤ ယတံၤသကိးမ့ၢ်ဂ့ၤ, ယၤန့ၣ်ယတၢ်အိၣ်မူန့ၣ် ယမ့ၢ်ပှၤဒ်မ့ၢ်နီၤ, ယၤန့ၣ်ယတမ့ၢ်ပှၤလၢအမၤဆါမညီၤနီၤ, ယၤန့ၣ်မ့ၢ်ပှၤလၢအအဲၣ်မညီၤလီၤ. အဃိန့ၣ်န့ၣ်နီၤ တၢ်လၢပကဲဝဲဒၣ်တၢ်အိၣ်ဖှိၣ်, ပကတဲလဲၣ် တၢ်လၢပကဲဝဲဒၣ်ပှၤမၤသကိးတၢ်န့ၣ်နီၤ, တမ့ၢ်ထဲလၢ တၢ်ရ့ဒိၣ်အဆၢကတီၢ်မး ပမၤသကိးတၢ်သ့တမ့ၢ်ဘၣ်နီၤ. ပကဘၣ်တုၤပီၣ်တုၤလီၤလိာ်သး, ပကဘၣ်တဲသကိးလိာ်သး, ပကဘၣ်ရ့လိာ်ပသး လၢတၢ်ချုးမ့ၢ်ဂ့ၤ တၢ်အိၣ်ပူၤမ့ၢ်ဂ့ၤ, ဒ်သိးပမၤသကိးတၢ်ကသ့ ဒ်သိးပကသ့ၣ်ညါဝဲဒၣ်တၢ်နၢ်ပၢၢ်, ဒ်သိးပကနၢ်ပၢၢ်လိာ်ပသးအဂီၢ်ကသ့, လၢတၢ်သူၣ်ထီၣ်သးထီၣ်မ့ၢ်ဂ့ၤ, လၢတၢ်စံးတၢ်ကတိၤအဖီခိၣ်မ့ၢ်ဂ့ၤ, လၢတၢ်တမံၤတမံၤဂ့ၤ, ဒ်သိးပကနၢ်ပၢၢ်လိာ်သးကသ့အဂီၢ်န့ၣ်နီၤ, တၢ်လၢပရ့လိာ်သးန့ၣ် တမ့ၢ်ထဲလၢ တၢ်ရ့ဒိၣ်အဖီခိၣ်တမ့ၢ်ဘၣ်နီၤ, လၢ ပကတဲလဲၣ်လၢတၢ်လၢ တၢ် အဃိန့ၣ်န့ၣ် အဃိန့ၣ် တၢ်လၢပရ့လိာ်သးန့ၣ် တမ့ၢ်ထဲလၢတၢ်လၢအရ့ဒိၣ်တမ့ၢ်ဘၣ်နီၤ, ပကဘၣ်ရ့လိာ်ပသးလၢ တၢ်ချုးမ့ၢ်ဂ့ၤ တၢ်အိၣ်ပူၤမ့ၢ်ဂ့ၤ, ဖဲလၢပတိလိာ်ပသးအဆၢကတီၢ်မ့ၢ်ဂ့ၤ, ဖဲလၢပချုးအဆၢကတီၢ်မ့ၢ်ဂ့ၤန့ၣ်နီၤ, ပတဲသကိးလိာ်ပသးသ့ ဒ်သိးပမၤသကိးတၢ်လၢတၢ်အိၣ်ဖှိၣ် လၢ ပမၤသကိးတၢ်ကသ့မ့ၢ်နီၤ, လၢတၢ် အဃိန့ၣ်န့ၣ် အဝဲန့ၣ်မ့ၢ်ဝဲဒၣ်စ့ၢ်ကီးတၢ်လၢအရ့ဒိၣ်မးလီၤနီၤ. အဃိန့ၣ် ဒ်သိး တၢ်လၢနမၤကဒိၣ်ထီၣ်ထီထီၣ်ကသ့အဂီၢ်န့ၣ်နီၤ, တၢ်ရ့လိာ်သးမ့ၢ်တၢ်လၢအရ့ဒိၣ်, တၢ်မၤသကိးတၢ်မ့ၢ်တၢ်လၢအရ့ဒိၣ်, ဒီးတၢ်နၢ်ပၢၢ်လိာ်သးစ့ၢ်ကီးမ့ၢ်တၢ်လၢအရ့ဒိၣ်န့ၣ်လီၤနီၤ. အဃိန့ၣ် တဘၣ်ဆိကမိၣ်ထဲလၢ တၢ်လၢအရ့ဒိၣ်န့ၣ်မ့ၢ်ဝဲဒၣ်ထဲတၢ်လၢအိၣ်ဒီးအမူအဒါလီၤ. ဘၣ်ဆၣ်တၢ်လၢအရ့ဒိၣ်န့ၣ် တမ့ၢ်ထဲလၢ တၢ်လၢအအိၣ်ဒီးအမူအဒါတမ့ၢ်ဘၣ်. တၢ်လၢအရ့ဒိၣ်န့ၣ်နီၤ ပတဲလၢအိၣ်ဝဲဒၣ်အကလုာ်ကလုာ်လီၤ. တၢ်လၢအရ့ဒိၣ်န့ၣ်ဘၣ်သ့ၣ်သ့ၣ်န့ၣ် တၢ်လၢအရ့ဒိၣ်န့ၣ်ကမ့ၢ်ဝဲဒၣ်လၢ တၢ်ဖီၣ်ထီ အမျိုးမျိုးကလုာ်လီၤမ့ၢ်နီၤ, တၢ်လၢအရ့ဒိၣ်သ့ၣ်တဖၣ်န့ၣ်မ့ၢ်နီၤ, အဝဲန့ၣ်မ့ၢ်ဝဲဒၣ်တၢ်လၢအရ့ဒိၣ်မ့ၢ်နီၤ. အဃိန့ၣ် လၢပကဘၣ်တိၢ်နီၣ်ဖံးဃာ်အီၤမ့ၢ်နီၤ, လၢပတၢ်ဖံးတၢ်မၤအဖီခိၣ်မ့ၢ်နီၤ, လၢပ ပတၢ်ဒုးထီၣ်ထီထီၣ်အဂီၢ်မ့ၢ်နီၤ ဝဲန့ၣ်မ့ၢ်ဝဲဒၣ်တၢ်လၢအရ့ဒိၣ်, တၢ်ရ့လိာ်သးန့ၣ်တမ့ၢ်ထဲလၢ တၢ်ရ့ဒိၣ်အဆၢကတီၢ်တမ့ၢ်ဘၣ်, ဒီးတၢ်ရ့လိာ်သးန့ၣ်တမ့ၢ်ဝဲဒၣ်တၢ်လၢ အဝဲဒၣ် လၢတၢ်ဖံးတၢ်မၤဆၢကတီၢ်တမ့ၢ်ဘၣ်နီၤ, ဘၣ်ဆၣ်တၢ်လၢအရ့ဒိၣ်သ့ၣ်တဖၣ်န့ၣ်နီၤ အိၣ်ဝဲ ကီခဲလၢာ်လီၤ. တၢ်လၢအရ့ဒိၣ်သ့ၣ်တဖၣ်န့ၣ် ဖဲနချုးအဆၢကတီၢ်န့ၣ် နတဲသကိးလိာ်သးသ့, ဖဲလၢန ပကတဲလဲၣ်နီၤ လၢနီၤ ဒ်သိးပကနၢ်ပၢၢ်လီၤပသးကသ့အဂီၢ် ပတဲဘၣ်သ့ၣ်သ့ၣ် လၢပတၢ်စံးတၢ်ကတိၤအဖီခိၣ်န့ၣ် ပကလဲၤဝဲဒၣ်လၢ တၢ်ကလံၤမၤဖီခိၣ်သ့, တၢ်လၢပစံးကတိၤအဖီခိၣ်န့ၣ် ပကလဲၤဝဲဒၣ်လၢတၢ်လၢပတသ့ၣ်ညါဘၣ်သ့, ကအိၣ်ဝဲဒၣ်မျိုးမျိုးကလုာ်လၢပတသ့ၣ်ညါလီၤပသးဘၣ်. အဃိန့ၣ် ဒ်သိး ပတၢ်နၢ်ပၢၢ်လီၤပသးဒီးပကသ့ၣ်ညါလီၤပသးကသ့အဂီၢ် ကအါထီၣ်အဂီၢ် ဒီးပကမၤသကိးတၢ်ကသ့အါထီၣ်အဂီၢ်န့ၣ်နီၤ အဝဲဒၣ်ပတဲလဲၣ်လၢ တၢ်တဲသကိးစ့ၢ်ကီးန့ၣ် မ့ၢ်တၢ်လၢအရ့ဒိၣ်နီၤ. အဃိန့ၣ် ဒ်သိးပကနၢ်ပၢၢ်ဝဲဒၣ်တၢ်ကလံၤမၤ တၢ်ကလံၤသ့ၣ်တဖၣ်မ့ၢ်နီၤ. အဃိန့ၣ်န့ၣ် ဝဲန့ၣ်မ့ၢ်ဝဲဒၣ်တၢ်လၢအရ့ဒိၣ်စ့ၢ်ကီးန့ၣ်လီၤနီၤ. အဃိန့ၣ် ဝဲန့ၣ်မ့ၢ်ဝဲဒၣ်တၢ်လၢအရ့ဒိၣ်မးလီၤနီၤ. အဃိန့ၣ်ဒီး အဃိန့ၣ် ယပာ်ဖျါထီၣ်ဝဲဒၣ်ယတၢ်တူၢ်ဘၣ်သ့ၣ်တဖၣ်န့ၣ်မ့ၢ်နီၤ. အဃိန့ၣ်ဒီးဝံသးစူၤနီၤ အဝဲဒၣ်သုမ့ၢ်ဟဲကွၢ်ကွၢ်ယလဲဒီး ဝံသးစူၤ ကိးlike ကိး subscribe န့ၣ် ယတၢ်သးဝံၣ်ဖိစ့ၢ်ကီးမ့ၢ်နီၤ. ဒ်သိးယကပာ်ဖျါထီၣ်ယတၢ်လၢ်ဖိမ့ၢ်နီၤ လၢသုဂီၢ်မ့ၢ်နီၤ လၢတၢ်သူၣ်ဝံၣ်သးဆၢသ့ၣ်တဖၣ်မ့ၢ်နီၤ. အဃိန့ၣ်န့ၣ် ဘၣ်သ့ၣ်သ့ၣ်လၢတၢ်ကစီၣ်သ့ၣ်တဖၣ်အဒုးယတမၤစၢၤဘၣ်မ့ၢ်နီၤ. ဘၣ်မနုၤဃိလဲၣ်လၢ ကညီဖိတၢ်ဃုထၢဒၣ်ဝဲလီၤ. ပှၤကညီဖိမ့ၢ်သးလီၤကီအထံအကီၢ်ဒီး ကမၤတၢ်လၢဒ်သိးအထံအကီၢ်အဂီၢ်လီၤ. ဘၣ်ဆၣ်ပှၤကညီဖိမ့ၢ်တသးလီၤကီအထံအကီၢ်ဒီး ကလဲၤဒ်သိးအတသးလီၤကီအထံအကီၢ်ဘၣ်လီၤ. အဃိန့ၣ်ဒီး ကအိၣ်မူဝဲဒ်သိးမုၢ်ထံမုၢ်ဂီၤဒ်သိးအဝဲသ့ၣ်အိၣ်မူလီၤ. တကမၤဒ်သိးတၢ်လၢအဝဲသ့ၣ်မၤဝဲတ့ၢ်သ့ၣ်တဖၣ်လီၤ. တၢ်ဆီတလဲသ့ၣ်တဖၣ်န့ၣ် အိၣ်တသ့နီတခီဘၣ်. အဃိန့ၣ်န့ၣ် ပတမ့ၢ်ပှၤလၢ ပတမ့ၢ်ပှၤ 3 နံၣ် 4 နံၣ်ဘၣ်. ပတမ့ၢ်ပှၤအိၣ် 60 နံၣ် 80 လၢအဂ့ၤအဘၣ်တအိၣ်တမ့ၢ်ဘၣ်. ပမ့ၢ်ပှၤလၢအိၣ် 10, 8, 9, 20 အစီၤ, ပှၤလၢအိၣ်ဒီးဂံၢ်ဒီးဘါ, ပှၤလၢအိၣ်ဒီးတၢ်သ့ၣ်တဖၣ်လၢပှဲၤလီၤနီၤ. ဘၣ်ဆၣ်ပမ့ၢ်တအိၣ်ဒီးတၢ်သ့ၣ်ညါတၢ်သးဆးဘၣ်န့ၣ်နီၤ, ပမ့ၢ်ပှၤတဂၤလၢအီၣ်ဖ့လၢကလံၤကျါလီၤမ့ၢ်နီၤ. ပတအီၣ်ဘၣ်မ့ၤဘၣ်မ့ၢ်နီၤ, ပတမ့ၢ်ပှၤအီၣ်မ့ၤဘၣ်, ပအီၣ်ဖ့လီၤ ယဲန့ၣ်လီၤမ့ၢ်နီၤ. အဃိန့ၣ်န့ၣ်နီၤ, ပဝဲပကဲတၢ်လၢပကဲပှၤကညီန့ၣ်, ဘၣ်မနုၤဃိလဲၣ်, တၢ်လၢပကဲပှၤကညီန့ၣ် ပအီၣ်မ့ၤဝါဝါလီၤ, ပအိၣ်ဒီးပတၢ်သ့ၣ်ညါတၢ်သးဆးလီၤ. အဃိန့ၣ်န့ၣ်လီၤ, နအီၣ်မ့ၤဝါဝါ နတၢ်သ့ၣ်ညါတၢ်သးဆးမ့ၢ်တအိၣ်ဘၣ်န့ၣ်နီၤ, တလီၤဆီနကဲထွံၣ်တဒုဘၣ်. အဃိန့ၣ်န့ၣ်နီၤ, အဃိန့ၣ်န့ၣ်နီၤ, တၢ်လၢပမ့ၢ်ဆိကမိၣ်ကွၢ်ဒ်သိးထွံၣ်တဒုန့ၣ်တဂီၢ်, တၢ်လၢထွံၣ်စ့ၢ်ကီးန့ၣ်န့ၣ် နမ့ၢ်ကွၢ်လၢဆၣ်ဖိကီၢ်ဖိသ့ၣ်တဖၣ်န့ၣ် နကွၢ်မး, အဝဲဒၣ်ပကတဲလဲၣ် နမ့ၢ်ကွၢ်န့ၣ်န့ၣ်နီၤ, အဝဲသ့ၣ်တဖၣ်န့ၣ် နကွၢ်, ဆၣ်ဖိကီၢ်ဖိသ့ၣ်တဖၣ်န့ၣ် နမ့ၢ်ကွၢ်န့ၣ်မး အဝဲဒၣ်ထွံၣ်တဒုတဖၣ်န့ၣ် နကွၢ်, ပနမ့ၢ်ဟဲအီၣ်တၢ်မ့ၢ်ဝံၤန့ၣ်နီၤ, မ့ၢ်ဝါဝါလီၤမးန့ၣ် တၢ်သ့ၣ်ညါတၢ်သးဆးဝဲသ့ၣ်ညါနဘျုးနဖှိၣ်ဒံး. အဃိန့ၣ်န့ၣ်နီၤ, တၢ်လၢပကဲပှၤကညီန့ၣ်နီၤ, ပအိၣ်ဒီးပတၢ်သ့ၣ်ညါတၢ်သးဆးလီၤ, ပအီၣ်မ့ၤဝါဝါလီၤ, ပအိၣ်ဒီးပဂံၢ်ဒီးပဘါလီၤ, ပအိၣ်ဒီးပနၢ်လီၤ, ပနၢ်ပၢၢ်တၢ်သ့ခဲလၢာ်, ပမၤတၢ်သ့ခဲလၢာ်လီၤ လၢဟီၣ်ခိၣ်ချၢန့ၣ်. အဃိန့ၣ်န့ၣ် ပတၢ်သ့ၣ်ညါတၢ်သးဆး ပမ့ၢ်တသူအီၤလၢ ပတၢ်သဘျ့အဂီၢ်ဘၣ်န့ၣ်နီၤ, အဝဲဒၣ် ပသိၣ်လိာ်သး ထဲတလဲၣ်ဘၣ်ဆၣ်သနာ်က့န့ၣ်နီၤ, တၢ်ဖံးတၢ်မၤလၢပမၤစ့ၢ်ကီးန့ၣ် အိၣ်ဒံးဒၣ်လၢအဝဲဒၣ် ပမၤတ့ၢ်သ့ၣ်တဖၣ်လီၤမ့ၢ်နီၤ, တၢ်ဆီတလဲအိၣ်တသ့နီတခီဘၣ်နီၤ. အဃိန့ၣ်န့ၣ် ပကတဲလဲၣ်, တၢ်လၢနကဘှီပှၤဂၤန့ၣ် ကီဒိၣ်န့ၢ်ဒံး နဘှီလိာ်သးတဂ့ၤ. အဃိန့ၣ် တချုးလၢ နကဘှီပှၤဂၤဒံးဘၣ်ဆၢကတီၢ်န့ၣ်နီၤ, နကဘၣ်ဘှီလီၤဆိနသး, နဘှီလီၤနသးမ့ၢ်နံၤမး နဘၣ်ဘှီပှၤဂၤ. အဃိန့ၣ်န့ၣ် တၢ်လၢပှၤသးန့ၣ် နဘှီတန့ၢ်ဘၣ်နီၤ. အဃိန့ၣ်န့ၣ် အဃိန့ၣ်န့ၣ် တၢ်လၢ အဃိန့ၣ်န့ၣ် ဝဲန့ၣ်မ့ၢ်ဝဲဒၣ်တၢ်လၢ ပတၢ်အိၣ်မူန့ၣ်မ့ၢ်ဒၣ်ဒ်အံၤလီၤမ့ၢ်နီၤ. အဃိန့ၣ်ဒီး အဃိန့ၣ်န့ၣ် ပတမ့ၢ်ပှၤလၢပှဲၤဘၣ်နီၤ, ပမ့ၢ်ဒၣ်ပှၤလၢ ယအဲၣ်ဒိးဟ့ၣ်တဲဒုးသ့ၣ်နီၣ်ထီၣ်က့ၤ ကညီဖိမ့ၢ်နီၤလၢ ပတမ့ၢ်ပှၤ နကကဲဝဲဒၣ် ကီၢ်တဘ့ၣ်န့ၣ် ပကတဲလၢနကမ့ၢ်ဝဲဒၣ်ထံဖိကီၢ်ဖိတဘ့ၣ်ဂ့ၤတဘ့ၣ်ဂ့ၤန့ၣ် ဘၣ်ဆၣ်သနာ်က့န့ၣ်နီၤ နမ့ၢ်ဒၣ်ပှၤကညီ အိၣ်ဝဲထဲန ဆၢတဲာ်လိာ်သးလၢနကကဲထံဖိကီၢ်ဖိလၢဘၣ်ဆၣ်သနာ်က့န့ၣ်နီၤ ပမ့ၢ်ပှၤကညီ ပဆီတလဲပသူၣ်ထံဒီကလုာ်ဂၤတန့ၢ်ဘၣ်နီၤ. အဃိန့ၣ်န့ၣ်နီၤ ဒီးယအဲၣ်ဒိးတဲဒုးသ့ၣ်နီၣ်ထီၣ်က့ၤသုလၢ ပမ့ၢ်ပှၤဘၣ်ကီဘၣ်ခဲနီၤ, ပတမ့ၢ်ပှၤလၢ အိၣ်ဒီးထံကီၢ်တၢ်သဘျ့ဘၣ်နီၤ. အဃိန့ၣ်န့ၣ် ဒီးယအဲၣ်ဒိးတဲဒုးသ့ၣ်နီၣ်ထီၣ်က့ၤသုလၢ သုတၢ်မုၢ်လၢ်ကွၢ်စိမ့ၢ်အိၣ်လၢသုအဲၣ်ဒိးက့ၤအိၣ်ဘၣ်လၢသုထံသုကီၢ်ဒ်န့ၣ်နီၤ, တၢ်ဃူတၢ်ဖိးမ့ၢ်တၢ်လၢအမၤနၢၤတၢ်လီၤ, မ့ၢ်တၢ်လၢအရ့ဒိၣ်လီၤ. အဃိန့ၣ်ဒီး ဒီးတၢ်လၢယကအဲၣ်ဒိးတဲသုန့ၣ်နီၤ, အဝဲဒၣ် ယတဲသုပှဲၤပှဲၤလီၤမးနီၤ. ဘၣ်မနုၤဃိလဲၣ်လၢ သုက့ၤပထံၣ်နီၤဖးသ့, ဒီးသုတၢ်သ့ၣ်ညါတၢ်သးဆးအိၣ်သ့ဒၣ်ဝဲလီၤ. အဃိန့ၣ် တကြၢးလၢကဘၣ်သူၣ်သု ဒ်သိးဖိသၣ်သဲလွံၢ်န့ၣ် ယတမၤဘၣ်. ဘၣ်မနုၤဃိလဲၣ်လၢ ပတမ့ၢ်ဖိသၣ်ဘၣ်, ပမ့ၢ်ပှၤဒိၣ်တုာ်ခိၣ်ပှဲၤ ပှၤသ့ၣ်ညါတၢ်ပုၢ်တၢ်လံၤ, ပမၤလိမၤလံၤအိၣ်လဲၣ်အိၣ်လီၤ. အဃိန့ၣ်န့ၣ် ပမ့ၢ်တသ့ပှၤကျိာ်ဘၣ်ဆၣ်သနာ်က့န့ၣ်နီၤ, ပသူပကျိာ်သ့လၢပကသ့ၣ်ညါနၢ်ပၢၢ်တၢ်သ့လီၤတမ့ၢ်ဧါ. အဃိန့ၣ်န့ၣ် တကြၢးလၢပသ့ပှၤကျိာ်အဃိ ပနၢ်ပၢၢ်တၢ်တမ့ၢ်ဘၣ်. နတသ့ပှၤကျိာ်ဘၣ်ဆၣ်သနာ်က့န့ၣ်နီၤ, နနၢ်ပၢၢ်တၢ်လၢနကျိာ်ဒီးနဝဲသ့လီၤနီၤ. ပဆိကမိၣ်လၢ ယဒ်ဆါ, အဝဲဒၣ်ပမ့ၢ်တသ့ပှၤကျိာ်ဘၣ်ဆၣ်သနာ်က့န့ၣ်နီၤ, အဝဲဒၣ်ပကတဲလဲၣ်လၢ ပနၢ်ပၢၢ်ပကျိာ်ဒီးပဝဲသ့န့ၣ်လီၤ. အဃိန့ၣ်ဒီး ပှၤကညီကျိာ်ကဒဲကျိာ် မ့ၢ်တနၢ်ပၢၢ်လိာ်သးဘၣ်န့ၣ်နီၤ, အဝဲဒၣ် ပှၤ ကလၤဝါမ့ၢ်ကတိၤ နကနၢ်ပၢၢ်ကသ့ဒ်လဲၣ်နီၤ. အဃိန့ၣ်န့ၣ်နီၤ, ကညီဖိကဒဲကဒဲဒၣ်လဲာ် အတၢ်နၢ်ပၢၢ်လိာ်သးမ့ၢ်တအိၣ်ဘၣ်န့ၣ်နီၤ, နကနၢ်ပၢၢ်ပှၤဂၤဒ်လဲၣ်နီၤ. အဝဲန့ၣ်မ့ၢ်ဝဲဒၣ်တၢ်ကတိၤသ့ၣ်တဖၣ်အံၤလၢယတဲဒုးသ့ၣ်နီၣ်ထီၣ်က့ၤသုန့ၣ်လီၤ. ယတၢ်အိၣ်မူ ယတထံၣ်လီၤယသးလၢ ယအိၣ်ဒီးယထံကီၢ်ဘၣ်နီၤ, ယထံၣ်လီၤယသးလၢယမ့ၢ်ပှၤဘၣ်ကီဘၣ်ခဲလီၤနီၤ. ဒီးယတၢ်မုၢ်လၢ်ကွၢ်စိ တၢ်မုၢ်လၢ်ဖီကတၢၢ် ကိးနံၤဒဲးကဝီၤဒဲးန့ၣ်နီၤ တုၤန့ၣ် ယမုၢ်လၢ်လၢ ယပှၤကလုာ်အိၣ်ဒီးထံကီၢ်တၢ်သဘျ့ဒီးတၢ်မုာ်တၢ်ခုၣ်လီၤ. အဝဲန့ၣ်မုၢ်လၢ်လီၤ. ခံန့ၣ် ယမုၢ်လၢ်ယဲဒၣ်လၢ ယကက့ၤအိၣ်ဘၣ်လၢယထံကီၢ်လီၤ. ဖဲလၢတၢ်သဘျ့အိၣ်အဆၢကတီၢ် ဒီးသၢန့ၣ် ယမုၢ်လၢ်ယဲဒၣ်လၢ ယပှၤကလုာ်သ့ၣ်တဖၣ်န့ၣ် မုၢ်တနံၤန့ၣ် ကအိၣ်ဒီးတၢ်ဃူတၢ်ဖိးလီၤ. အဃိန့ၣ်န့ၣ် ဝဲန့ၣ်လီၤ. လွံၢ်န့ၣ် ယဆိကမိၣ်လၢ်ယဲဒၣ်လၢမုၢ်တနံၤန့ၣ်နီၤ, အဝဲဒၣ်ယပှၤကလုာ်သ့ၣ်တဖၣ်န့ၣ်နီၤ ကအိၣ်ဝဲဒၣ်ဒီးတၢ်နၢ်ပၢၢ်သ့ၣ်, အဝဲဒၣ်ယဆိကမိၣ်လၢ်ယဲဒၣ်လၢ မုၢ်တနံၤန့ၣ်နီၤ, အဝဲဒၣ်ပကတဲလဲၣ်လၢပ ဝဲန့ၣ်လီၤ တၢ်လၢယတဲသ့ၣ်တဖၣ်န့ၣ်မ့ၢ်နီၤ. အဃိန့ၣ်န့ၣ်နီၤ အဝဲဒၣ်ပကတဲလဲၣ်ဝဲန့ၣ် ယကတဲဒီးပှဲၤပှဲၤလီၤမ့ၢ်နီၤ. အဃိန့ၣ်ဒီး အဃိန့ၣ်န့ၣ်နီၤ တၢ်တနံၤတခါဆူမဲာ်ညါန့ၣ်နီၤ အဝဲဒၣ်ပကတဲလဲၣ် ယတလဲၤလၢတၢ်ကစီၣ်အကျိၤအကျဲဘၣ်နီၤ. တၢ်လၢပတဲတနံၤဝံၤန့ၣ် အဝဲဒၣ်ဝံၤတနံၤဝံၤလီၤမ့ၢ်နီၤ. အဃိန့ၣ်ဒီးပကတတဲဆဲးလဲၤဆူညါလီၤဘၣ်နီၤ. အဃိန့ၣ် ပမ့ၢ်တလူၤပိာ်မၤထွဲဘၣ်ဒီး ပကတဲဒၣ်ထဲတလဲဘၣ်ဆၣ်သနာ်က့န့ၣ်နီၤ တၢ်ကဲဘျုးကဲဖှိၣ်တအိၣ်ဘၣ်နီၤ. အဃိန့ၣ်ဒီး ပကတဲထဲထဲလီၤမ့ၢ်နီၤ. အဃိန့ၣ်ဒီး ပှၤကညီဖိမ့ၢ်သးလီၤကီထံကီၢ် မ့ၢ်လိၣ်ဘၣ်ဒဝဲဒံးတၢ်မုာ်တၢ်ခုၣ်ဒီး တၢ်လၢပတဲသ့ၣ်တဖၣ်အံၤန့ၣ်နီၤ ကမ့ၢ်ဝဲဒၣ်တၢ်လၢအရ့ဒိၣ်လၢအဝဲသ့ၣ်အဂီၢ်လီၤ. ဘၣ်ဆၣ်သနာ်က့ အဝဲသ့ၣ်မ့ၢ်တသးလီၤကီတၢ်မုာ်တၢ်ခုၣ်ဘၣ်ဒီး မ့ၢ်လိၣ်ဘၣ်ဝဲဒၣ်တၢ်သဘံၣ်သဘုၣ် တၢ်ဆီတလဲတၢ်လံၣ်ဆီက့ဒီး ပဆဲးလဲၤတၢ်သ့ၣ်တဖၣ်ခါဆူမဲာ်ညါတနံၣ်လၢၤဘၣ်နီၤ. အဃိန့ၣ် ပမ့ၢ်သူ social media လၢအကမၣ်ဒီး ပတၢ်အိၣ်မူကအိၣ်ဒ်သိးအကမၣ်အသိးလီၤနီၤ. ဘၣ်ဆၣ်ပမ့ၢ်သူ social media လၢအတၢ်ကဲဘျုးကဲဖှိၣ်လၢထံကီၢ်ဒီးပှၤကလုာ်အဂီၢ်ဒီး အကကဲဘျုးဝဲဒၣ်လၢထံကီၢ်ဒီးပှၤကလုာ်အဂီၢ်လီၤနီၤ. အဃိန့ၣ်န့ၣ် ပမ့ၢ်သူဝဲဒၣ် social media လၢအမၤန့ၢ်က့ၤထံကီၢ်တၢ်သဘျ့, ပမ့ၢ်သူဝဲဒၣ် social media လၢအဟ့ၣ်က့ၤပထံကီၢ်တၢ်သဘျ့န့ၣ် ပမၤအီၤသ့ဝဲဒၣ်န့ၣ်လီၤနီၤ. အဃိန့ၣ်ဒီး တၢ်လၢနထံနကီၢ်တၢ်သဘျ့ကန့ၢ်က့ၤအဂီၢ်န့ၣ်နီၤ တၢ်ကိးဃူကိးဖိးက့ၤဖိလံၤသ့ၣ်တဖၣ်, တၢ်ကိးဃူကိးဖိးက့ၤပှၤကလုာ်ပှၤကညီသ့ၣ်တဖၣ်မ့ၢ်တၢ်လၢအရ့ဒိၣ်လီၤနီၤ. အဃိန့ၣ်န့ၣ် လၢ live ပူၤမ့ၢ်ဂ့ၤ လၢ message ပူၤမ့ၢ်ဂ့ၤန့ၣ်နီၤ social media တၢ်ကဲဘျုးကဲဖှိၣ်အိၣ်ဝဲဒၣ်စ့ၢ်ကီးလၢ ပကမၤသကိးတၢ်လၢ ပကဂဲၤဆၢထၢၣ်လၢထံကီၢ်ဒီးပှၤကလုာ်အဂီၢ်လၢတၢ်ဃူတၢ်ဖိးဒီးတၢ်ဖီခိၣ်မၤသကိးန့ၣ်လီၤနီၤ. အဃိန့ၣ်တၢ်ခဲလၢာ်သ့ၣ်တဖၣ်န့ၣ် အိၣ်ဝဲဒၣ်လၢကညီဖိအစုပူၤန့ၣ်လီၤနီၤ. အဃိန့ၣ်ယကတဲဒၣ်ပှဲၤပှဲၤလီၤ. ဒီးမ်ယွၤကဆိၣ်ဂ့ၤယပှၤကလုာ်ပှၤကညီခဲလၢာ်ခဲဆ့, ဒီးမၤနၢၤက့ၤပဒိၣ်အဂ့ၢ်တက့ၢ်နီၤ. ဒီးတချုးယကပ့ၤလီၤဒံးဘၣ်ဆၢကတီၢ်န့ၣ်နီၤ ယအဲၣ်ဒိးဃ့ဝံသးစူၤဘၣ်တံၤဖိသကိးဖိ မုၢ်ဂၤဖါတံၢ်သ့ၣ်တဖၣ်ခဲလၢာ်ခဲဆ့နီၤ. ကတနံၤဒီးခါဆူမဲာ်ညါန့ၣ်နီၤ ယတလဲၤလၢတၢ်ကစီၣ်သ့ၣ်တဖၣ်အကျိၤအကျဲလၢၤဘၣ်နီၤ. ယကလဲၤလၢတၢ်သးဝံၣ်အကျိၤအကျဲမးနီၤ. ယကလဲၤလၢတၢ်သးဝံၣ်တခီပၤမးနီၤ. အဃိန့ၣ်ဝံသးစူၤ သုမ့ၢ်ထံၣ်မနၢ်ဟူယတၢ်သးဝံၣ်ဖိ ဒီးယတၢ် ဘၣ်မနုၤဃိလဲၣ် ယတလဲၤလၢတၢ်ကစီၣ်သ့ၣ်တဖၣ်အကျိၤအကျဲ ခီဖျိတၢ်လၢယတဲန့ၣ် အလဲၢ်လံနီၤ. အဃိန့ၣ် ပမ့ၢ်အိၣ်မူဒ်သိး တၢ်လၢသုမ့ၢ်ထံၣ်တၢ်သ့ၣ်တဖၣ်လၢယတဲအရ့ဒိၣ်ဒီး ပကလဲၤဒ်သိးတၢ်သ့ၣ်တဖၣ် တမ့ၢ်လၢသုဘၣ်ဟဲပာ်လၢ အဝဲဒၣ်ခိၣ်နၢ်ကၠီလိာ်ကၠီပၤ သထံတၢ်န့ၣ်မ့ၢ်ဘၣ်နီၤ. ဘၣ်ဆၣ်သနာ်က့တၢ်လၢယတဲသ့ၣ်တဖၣ်န့ၣ်န့ၣ် ဒ်သိး တိလိာ်ယဲၢ် ဒ်သုဟဲပာ်ယၤလၢတၢ်ဒိၣ်ထီၣ်ထီထီၣ်တမ့ၢ်ဘၣ်. ယထံကီၢ်တအိၣ်ဘၣ် ယကကဲတၢ်ဒိၣ်ထီၣ်ထီထီၣ်ဒ်သိး တသ့ဘၣ်နီၤ. ယထံကီၢ်မုၢ်တနံၤဖဲလၢယထံကီၢ်မ့ၢ်အိၣ်မး ယကပာ်ကဖုလၢယသးကသ့နီၤ လၢယကကဲပှၤဒိၣ်ပှၤထီသ့နီၤ. အဃိန့ၣ်န့ၣ် ယတပာ်ထီၣ်ထီယသးလၢ ယဒိၣ်ထီၣ်ထီန့ၢ်ပှၤကိးဂၤဒဲးတမ့ၢ်ဘၣ်နီၤ. အဃိန့ၣ်န့ၣ်နီၤ ယမ့ၢ်ဒၣ်ပှၤဆံးလၢသုကျါလီၤနီၤ. အဃိန့ၣ်ဒီး အဃိန့ၣ်န့ၣ်နီၤ ကတနံၤဒီးခါဆူမဲာ်ညါန့ၣ်နီၤ ယတလဲၤဝဲဒၣ်လၢတၢ်ကစီၣ်သ့ၣ်တဖၣ်အကျဲဘၣ်နီၤ, ယအုၣ်လီၤသးတီတီလီၤနီၤ. အဃိန့ၣ် ခီဖျိတၢ်သ့ၣ်တဖၣ်လၢယတဲန့ၣ် အလၢာ်လံမနီၤ, တနံၤလၢယတဲန့ၣ်အလၢာ်လံ. အဃိန့ၣ်န့ၣ်ဒီး ကတနံၤဒီးခါဆူမဲာ်ညါန့ၣ်နီၤ ယကလဲၤက့ၤဝဲဒၣ်လၢတၢ်သူၣ်ပသးဆၢ တၢ်သ့ၣ်တဖၣ်န့ၣ်မနီၤလၢ အဝဲဒၣ်က ခီဖျိယအဲၣ်ဝဲဒၣ်တၢ်သ့ၣ်တဖၣ်အံၤအဃိန့ၣ် ယကလဲၤဝဲဒၣ်တၢ်သ့ၣ်တဖၣ်အံၤလီၤမနီၤ. အဃိန့ၣ်ဒီး တၢ်သ့ၣ်တဖၣ်လၢယအဲၣ်ယပှၤကလုာ်စ့ၢ်ကီးန့ၣ် ယတဲဝဲလၢာ်လံမနီၤ. အဃိန့ၣ် ပမ့ၢ်လူၤပိာ်မၤထွဲဒီး ပကမၤန့ၢ်က့ၤထံကီၢ်တၢ်သဘျ့လီၤ. ပမ့ၢ်တလူၤပိာ်မၤထွဲဒီး အဝဲန့ၣ်တကလးတၢ်ခွဲးတၢ်ယာ်ဒၣ်ပဝဲလီၤမနီၤ. အဃိန့ၣ်န့ၣ် အဃိန့ၣ် ကတနံၤခါဆူမဲာ်ညါန့ၣ် ယကလဲၤဝဲဒၣ်လၢတၢ်သူၣ်ပသးဆၢဒီး သုမ့ၢ်ဟဲထီၣ်ဘၣ်ယ live ဟဲကွၢ်ဘၣ်ယၤဒီး ယတၢ်သူၣ်ပသးဆၢသ့ၣ်တဖၣ်ဒီး ဝံသးစူၤ like ဒီး share မနီၤ. အဃိန့ၣ် မ့ၢ်တၢ်ဃ့သးစူၤကိးဂၤဒဲးလီၤနီၤ. အဃိန့ၣ်န့ၣ် က့ၤမ်ယွၤ အဃိန့ၣ်န့ၣ် မ်ယွၤလၢအမူဝဲတဂၤကလဲၤဃုာ်ဒီးသုထီဘိန့ၣ်တက့ၢ်. အဲၣ်သုဝဲတကိးဒဲး bye bye.